ခဲအံၤ သးအိၣ်ပာ်ဖျါထီၣ် လံာ်စီဆှံလၢတၢ်ကစီၣ်အဂီၢ် ဒ်ပတၢ်ဃုထၢထီၣ်ဝဲအသိးန့ၣ်လီၤ. လံာ်စီဆှံအိၣ်ဒၣ်ခံတီၤ, ထါစံးထီၣ်ပတြၢၤ 133 အဆၢဖိ 1, ထါစံးထီၣ်ပတြၢၤ 133 အဆၢဖိ 1, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ဖးက့ၤသီတဘျီ. ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. 21 ဆၢ, ထါစံးထီၣ်ပတြၢၤ 133 အဆၢဖိ 3 ခၣ်, အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်အိၣ်ဖဲန့ၣ်လီၤ. ဆိဒီးဒိၣ်အါန့ၣ် စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤ လၢပကပာ်ဖှိၣ်သကိး ဒီးဘူၣ်သကိးဘါသကိးယွၤလၢယွၤအတၢ်လုၢ်ဟံၣ် ဒ်ခရံာ်ဖိဟံၣ်ဖိဃီဖိအနွံအသိးအဃိန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤအစိၤစိၤအဃၣ်ဃၣ်လၢပဃိန့ၣ်တက့ၢ်. စံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢထဲးဂံၢ်ထဲးဘါ လၢဒီးဟဲဘူၣ်ထီၣ်ဘါသကိးယွၤ, ဒီးတၢ်ဘၣ်ထွဲတူၢ်အိၣ်လိာ်သးဒ် ခရံာ်ဖိဟံၣ်ဖိဃီဖိ KBTS အဒူၣ်ဖိထၢဖိ ဒ်အံၤအသိးအဃိဒီး ပစံးဘျုးဘၣ်သုဒိၣ်မးန့ၣ်လီၤ. ယွၤအတၢ်ဆိၣ်ဂ့ၤအထူးအတီၤအလၢအပှဲၤ ကလီၤဘၣ်လၢသုလိၤ ဒီးသုကအိၣ်ဒီးဟံၣ်ဖိ ခရံာ်ဖိဟံၣ်ဖိဃီဖိ အတၢ်မ့ၢ်တၢ်အတၢ်ဆိၣ်ဂ့ၤအလၢအပှဲၤ မ့ၢ်တၢ်ဆၢဂ့ၤထုကဖၣ်န့ၣ်လီၤ. တၢ်ကွဲးဖိတခါန့ၣ်တဲဝဲဒၣ်ဒ်အံၤ, Having somewhere to go is a home. Having someone to love is family. Having both is a blessing. တၢ်လီၢ်လၢမ့ၢ်အိၣ်တတီၤလၢပဘၣ်လဲၤန့ၣ် မ့ၢ်အိၣ်ဒၣ်လဲာ်ထဲတတီၤဖိန့ၣ် ကဘၣ်မ့ၢ်ဒၣ်ပဟံၣ်ဖိပဟံၣ်လီၤ. ဒီးပမ့ၢ်အိၣ်ဒီးပှၤတဂၤဖိလၢပကဘၣ်အဲၣ်ဒၣ်လဲာ်န့ၣ် ကဘၣ်မ့ၢ်ဒၣ်ပဟံၣ်ဖိဃီဖိန့ၣ်လီၤ. ဒီးမ့ၢ်အိၣ်ခံခါလၢာ်န့ၣ် မ့ၢ်တၢ်ဆိၣ်ဂ့ၤန့ၣ်လီၤ. မုၢ်မဆါတနံၤညါအံၤ ဖဲပနၢ်ဟူတၢ်ကတိၤဖိဝဲန့ၣ် ပသးကလီၤတကံးဒိၣ်မးလီၤ. ဘၣ်မနုၤလဲၣ်, ပထံပကီၢ် ဟံၣ်ဃီသ့ၣ်တဖၣ်ဘၣ်လီၤမၢ်အါမးလီၤ. ဟံၣ်ဖိဃီဖိအနီၣ်ဂံၢ်တပှဲၤထီၣ်ပှဲၤထီလၢတၢ်ဂ့ၢ်အါမံၤအဃိသတးန့ၣ်လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ မုၢ်မဆါတနံၤညါအံၤ အလီၢ်အိၣ်ဝဲဒၣ်လၢ ဖဲတၢ်လၢအအိၣ်ဒီးပှၤ ပဟံၣ်ဖိဃီဖိလၢအအိၣ်ဒီးပှၤဝဲန့ၣ် ပကပာ်လုၢ်ပာ်ပှ့ၤ ဒီးပကစံးထီၣ်ပတြၢၤကစၢ်ယွၤ ဒီးပကမူအါထီၣ်လၢယွၤအလၤကပီၤအဂီၢ်န့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဃိဒီး ပဘၣ်စံးဘျုးကစၢ်ယွၤလီၤ. ဒီးလၢတၢ်ကစီၣ်အံၤအဂီၢ်န့ၣ် ယဆိကမိၣ်မ့ၢ်ယကဘၣ် ယအဲၣ်ဒိးကတိၤတၢ်ဒီးပှၤသးစၢ်ဖိသ့ၣ်တဖၣ် လၢအမ့ၢ်အဝဲသ့ၣ်အတၢ်ထံၣ်အိၣ်ဒ်လဲၣ်. ဒီးယဟဲလၢလံာ်စီဆှံကၠိကရၢၢ်ဒီးယထံၣ် ဖိခွါဖိ ဖိမုၣ်ဖိခွါသၢဂၤလွံၢ်ဂၤ, ဒီးယကတိၤတၢ်ဒီးအဝဲသ့ၣ်, ဒီးအဝဲသ့ၣ်တဲဝဲဒၣ် အကျါန့ၣ်တဂၤနီၤ, ပဖိခွါဖိတဂၤန့ၣ်တဲဝဲဒၣ် ယစံးဘျုးကစၢ်ယွၤအဘျုးဖးဒိၣ်မး လၢယဒိၣ်ထီၣ်ဘၣ်လၢခရံာ်ဖိဟံၣ်ဖိဃီဖိအဃိန့ၣ်လီၤ. ယမိၢ်ယပၢ်အတၢ်မၤမံအါသနာ်က့န့ၣ် ခီဖျိလၢတၢ်ထုကဖၣ်လၢဂီၤခီတဘျီဟါခီတဘျီ ဟံၣ်ဖိဃီဖိအတၢ်ဘါအဃိသတး ယသ့ၣ်ညါဘၣ်ကစၢ်ယွၤလၢအမူဒီးအမ့ၢ်အတီအဃိသတးန့ၣ် မုၢ်မဆါတနံၤညါအံၤ တၢ်ကီတၢ်ခဲတၢ်နးတၢ်ဖှီၣ် တၢ်ကွၢ်ဆၢၣ်မဲာ်လၢအဝဲအံၤန့ၣ် ယသ့ၣ်ညါလၢယလဲၤခီဖျိသ့လၢတၢ်ဝဲအံၤအဃိန့ၣ်လီၤ. အဝဲတဲဝဲဒၣ်ဒ်န့ၣ် အဃိသတးဒီးန့ၣ် အလီၢ်အိၣ်ဝဲဒၣ်စဲဃဲးလၢ ပဘၣ်စံးထီၣ်ပတြၢၤကစၢ်ယွၤ ဖိသၣ်ဒၣ်လဲာ် ပှၤသးစၢ်ဒၣ်လဲာ် အဝဲအၢၣ်လီၤအသးလၢ ဟံၣ်ဖိဃီဖိလၢအမ့ၢ်ခရံာ်ဖိဟံၣ်ဖိဃီဖိန့ၣ် မ့ၢ်တၢ်လၢ တၢ်အဂံၢ်အဘါအဂံၢ်အထံးလၢအဝဲကမၤနၢၤဝဲတၢ်အဂီၢ်န့ၣ်လီၤ. အဃိသတးန့ၣ်ဒီး ယစံးဘျုးကစၢ်ယွၤ ဒီးအလီၢ်ဝဲဒၣ်လၢပဘၣ်စံးထီၣ်ပတြၢၤကစၢ် လၢပမ့ၢ်ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဃိန့ၣ်လီၤ. အဒိၣ်ကတၢၢ်န့ၣ် ပဝဲ ပပယဖ KBTS ဒူၣ်ဖိထၢဖိ ပဘါသကိးဘၣ်ယွၤဒ်အံၤ, လၢတၢ်ဘါစးထီၣ်တုၤလၢကတီၢ်နၣ်ရံၣ်ဝဲ ပထံၣ်ဘၣ်ဟံၣ်ဖိဃီဖိသ့ၣ်တဖၣ်အတၢ်မၤသကိးတၢ်, ဒီးအတၢ်အုၣ်သးသ့ၣ်တဖၣ် ပစံးဘျုးကစၢ်ယွၤလီၤ. အကတီၢ်နၣ်ရံၣ်ဝဲအံၤန့ၣ် ပကနၢ်ဟူဘၣ် KBTS စၢသွဲၣ်သီဖိသ့ၣ်တဖၣ်, ပပယဖ ဟံၣ်ဖိဃီဖိဒူၣ်ဖိထၢဖိ စၢသွဲၣ်သီဖိသ့ၣ်တဖၣ်, မူခိၣ်ကလူးဖိသ့ၣ်တဖၣ် အတၢ်သးဝံၣ်န့ၣ်လီၤ. မူခိၣ်ကလူးဖိသ့ၣ်တဖၣ်န့ၣ်လီၤ. ပဘၣ်ကိးထီၣ်ဆိအီၤ မ့တမ့ၢ်န့ၣ် ကကမံဆ့ဘၣ်ဖုး, ဒီးတၢ်ကကၢၤဘၣ်ဖုအသး အဃိသတးဒီး ပကိးထီၣ်ဆိဝဲသ့ၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်န့ၣ် ကျဲးစၢး ဒီးအိၣ်ဝဲသ့ၣ်တုၤကတီၢ်နၣ်ရံၣ်ဝဲအဃိသတးဒီး ပစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. စံးဘျုးဘၣ်ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးလၢအဟ့ၣ်ထီၣ်တၢ်သးဝံၣ်လၢအမုာ် ဒီးအိၣ်လၢအခီပညီအလၢအပှဲၤန့ၣ်လီၤ. တၢ်သးဝံၣ်အဖျၢၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကလီၤဘၣ်လၢသုလိၤကိးဒံနီၢ်ဂၤဒဲးလၢလၢပှဲၤပှဲၤ မ့ၢ်ပတၢ်ဆၢဂ့ၤထုကဖၣ်န့ၣ်လီၤ. တနံၤညါအံၤန့ၣ် လၢတၢ်ကစီၣ်အဂီၢ်န့ၣ် ဒ်မုၢ်ကပှၤပလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ်လီၤ. ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အဂ့ၢ်ဒ်အံၤ, တၢ်ဆိၣ်ဂ့ၤဒီးတၢ်မူအထူအယိာ်န့ၣ်အိၣ်ဖဲန့ၣ်လီၤ. အဃိသတးန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်လၢယအဲၣ်ဒိးမၤလိလၢမုၢ်မဆါတနံၤညါအံၤန့ၣ်လီၤ. ယအဲၣ်ဒိးမၤလိတၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် ခရံာ်ဖိဟံၣ်ဃီမၤနၢၤတၢ်လၢယွၤတၢ်အဲၣ်, ခရံာ်ဖိဟံၣ်ဃီဖိမၤနၢၤတၢ်လၢယွၤတၢ်အဲၣ်န့ၣ်လီၤ. တၢ်လၢတၢ်အဲၣ်တခါန့ၣ် ပှၤတဲအီၤလၢ ပှၤထံၣ်အီၤတသ့ဘၣ်, ပှၤနၢအသဝံတန့ၢ်ဘၣ်, နဖီၣ်အီၤတန့ၢ်ဘၣ်, နပလၢၢ်အီၤတသ့ဘၣ်န့ၣ်လီၤ. ဒီးတၢ်ကတိၤအိၣ်ဖဲတခါလၢ love is blind န့ၣ်လီၤ. အခီပညီန့ၣ် တုၤတၢ်အဲၣ်မ့ၢ်အိၣ်န့ၣ် နတထံၣ်တၢ်ကမူၤကမၣ်သ့ၣ်တဖၣ်လၢၤဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး လံာ်ယိၤဟၣ်အဆၢဒိၣ် 3 အဆၢဖိ 16 တဲဝဲဒၣ်လၢ ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတတုၤလၢတၢ်ဟးဂူာ်ဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အခီပညီန့ၣ် ကစၢ်ယွၤအဲၣ်ပှၤဟီၣ်ခိၣ်ဖိန့ၣ် တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီန့ၣ်လီၤ. ယွၤအတၢ်အဲၣ်ဖျါဝဲဒၣ်လၢအတၢ်ဟ့ၣ်လီၤအဖိအိၣ်တဂၤဃီ ဆူပှၤဟီၣ်ခိၣ်ဖိအဂီၢ်န့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 8 တဲဝဲဒၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ကစၢ်ယ့ၣ်ၡူးခရံာ်ဒိးသံလီၤအသးန့ၣ် မ့ၢ်တၢ်ပာ်ဖျါထီၣ်ယွၤအတၢ်အဲၣ်န့ၣ်လီၤ. အဃိသတးဒီး တၢ်လၢမုၢ်မဆါတနံၤညါအံၤ ပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ် ပကဘၣ်အိၣ်ဝဲဒၣ်လၢတၢ်အဲၣ်လၢအဘၣ်တၢ်ပာ်ဖျါအီၤလၢတၢ်မၤန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်အတၢ်အဲၣ် ခီဖျိလၢအတူၢ်သံအသးလၢသ့ၣ်ဖျၢၣ်ထူၣ်စုညါန့ၣ်လီၤ. ဟံၣ်ဖိဃီဖိပူၤ ပထံၣ်ဘၣ်စ့ၢ်ကီးတၢ်အဲၣ်ဝဲအံၤ ကိးဟံၣ်ဒဲးန့ၣ်လီၤ. ပပၢ်ပၢ်သ့ၣ်တဖၣ် ဘၣ်မၤတၢ်လၢတၢ်ချၢ ဒ်သိးကလုၢ်အီၣ်လုၢ်အီဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. အဝဲသ့ၣ်ပဲာ်ပၢ်ဒိၣ်မးန့ၣ်လီၤ. လီၤဘှံးလီၤတီၤဒိၣ်မးလီၤ. ဘၣ်ဆၣ်တကူတကဆှီဝဲသ့ၣ်ဘၣ်. မၤဝဲအဂ့ၤကတၢၢ်န့ၣ်လီၤ. ပမိၢ်မိၢ်သ့ၣ်တဖၣ်စ့ၢ်ကီးန့ၣ် မၤတၢ်လၢဟံၣ်ဃီတကးဘၣ် မၤတၢ်လၢတၢ်ချၢ ဘၣ်မၤခံမျိုးလၢာ်လီၤ. ဘၣ်ဆၣ်သနာ် ဒီးလီၤဘှံးလီၤတီၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤဝဲလၢာ်သူၣ်လၢာ်သးလီၤ. တကူကဆှီဘၣ်အမဲာ်ညါန့ၣ် ဝံသးစူၤဝဲသ့ၣ်တၢ်ခဲလၢာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ပာ်ဖျါထီၣ်တၢ်အဲၣ်, တၢ်အဲၣ်လၢပထံၣ်ဘၣ်အီၤသ့အလၢအပှဲၤန့ၣ်လီၤ. ဒီးဖိသ့ၣ်တဖၣ်စ့ၢ်ကီး ပထံၣ်ဘၣ်အဝဲသ့ၣ်တၢ်အဲၣ် ခီဖျိလၢအဝဲသ့ၣ်ဒိကနၣ်အမိၢ်မိၢ်အပၢ်ပၢ်အကလုၢ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ် ဖိသ့ၣ်တဖၣ်န့ၣ် တဘျီတခီၣ်ဒုန့ၣ် ဖျါလၢတဒိကနၣ်မိၢ်ပၢ်သ့ၣ်တဖၣ်အကလုၢ်ဘၣ်. ဘၣ်ဆၣ်ဒီးအနီၢ်နီၢ်တခီန့ၣ် အဝဲသ့ၣ်အသးညါပူၤန့ၣ်ပှဲၤဒီးတၢ်လၢအသးလၢအဲၣ်ဒိးဒိကနၣ်အမိၢ်မိၢ်အပၢ်ပၢ်အကလုၢ်န့ၣ်လီၤ. ဒီးအဝဲသ့ၣ်ကျဲးစၢးဝဲန့ၣ်လီၤ. တဘျီတခီၣ်ဒုလီၤတူာ်လီၤကာ်အိၣ်ဝဲ ဘၣ်ဆၣ်သနာ်က့ဒီး အဝဲသ့ၣ်အသးဖိန့ၣ် အိၣ်လၢကဒိကနၣ်အမိၢ်မိၢ်ပၢ်ပၢ်အကလုၢ်လီၤ. အခီပညီန့ၣ် အဝဲသ့ၣ်န့ၣ် ညိကွံာ်ဝဲဒၣ်အသးန့ၣ်လီၤ. ညိကွံာ်ဝဲဒၣ်တၢ်လၢအဲၣ်ဒိးမၤဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး မိၢ်မိၢ်မ့ၢ်ဂ့ၤ, ပၢ်ပၢ်မ့ၢ်ဂ့ၤ, ဖိမ့ၢ်ဂ့ၤ, လၢဟံၣ်ဖိဃီဖိန့ၣ် ပထံၣ်ဘၣ်ခရံာ်အတၢ်အဲၣ်, ကစၢ်ယွၤအတၢ်အဲၣ်လၢဟံၣ်ဖိဃီဖိ ခီဖျိလၢအဝဲသ့ၣ်အတၢ်အိၣ်မူ အတၢ်ဖံးတၢ်မၤန့ၣ်လီၤ. တၢ်ဝဲအံၤန့ၣ် တၢ်အဲၣ်လၢအတူၢ်ဆါခီၣ်ဆါသး, တၢ်အဲၣ်လၢအမၤအခ့အပှၤတၢ်မၤ, အတၢ်အဲၣ်, တၢ်အဲၣ်လၢညိကွံာ်သး လၢအအိၣ်လၢကစၢ်ယ့ၣ်ၡူးခရံာ်အပူၤဝဲအံၤန့ၣ် အိၣ်ဝဲလၢဟံၣ်ဖိဃီဖိအသိးန့ၣ် ကဘၣ်အိၣ်ထီၣ်ဝဲဒၣ်အါဒၣ်တက့ၢ် လၢတၢ်အိၣ်မူအိၣ်ဂဲၤ ဘၢၣ်ကဝီၤ society အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပလိၣ်ဘၣ် society, ပအိၣ်ဒီး society လၢ အိၣ်ထဲပှၤအဲၣ်လီၤပှၤသးလီၤ. ပှၤတအဲၣ်ပှၤဂၤဘၣ်သ့ၣ်တဖၣ်အါထီၣ်အဃိသတးန့ၣ် ပဘၢၣ်ကဝီၤန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပကဘၣ်အဲၣ် ပကဘၣ်မၤဆူၣ်ထီၣ်ပဂံၢ်ပဘါ ခီဖျိလၢတၢ်အဲၣ် တၢ်ဟ့ၣ်လီၤသး တၢ်မၤတၢ်အခ့အပှၤတၢ်မၤ တၢ်ညိကွံာ်သးသ့ၣ်တဖၣ်န့ၣ်လီၤ. တၢ်ကွဲးတခါတဲဝဲဒၣ် Family gives us the strength to sacrifice everything for their happiness န့ၣ်လီၤ. ဟံၣ်ဖိဃီဖိသ့ၣ်တဖၣ်အတၢ်သးခုအဂီၢ်န့ၣ် family members ကိးဒံနီၢ်ဂၤဒဲး ဘၣ်ဟ့ၣ်လီၤအသး ဘၣ် sacrifice လီၤအသးန့ၣ်လီၤ. တၢ်ကတိၤဖိအဂၤတဘီတဲဝဲဒၣ် True love is selfless, it is prepared to sacrifice န့ၣ်လီၤ. ခီပညီန့ၣ် တၢ်အဲၣ်နီၢ်နီၢ်န့ၣ် တကွၢ်လီၤအသးဘၣ်. အဝဲကတဲာ်ကတီၤအသးလၢတၢ်ဟ့ၣ်လီၤသး တၢ်ညိကွံာ်သးအဂီၢ်န့ၣ်လီၤ. ပဝဲဟံၣ်ဖိဃီဖိဒူၣ်ဖိထၢဖိန့ၣ် ဒ်ပပာ်ဖျါထီၣ်သကိးပသးအသိးလၢတဂီၤညါအံၤလီၤ. ပမ့ၢ်ပၢ်ပၢ်ယၢ်ဖးဒူၣ်ဖိထၢဖိလီၤ. ပစံးဘျုးကစၢ်ယွၤအဘျုးဖးဒိၣ်မးလၢပအိၣ်သကိးအိၣ်ပဟၢဘၣ်ဒ်ပၢ်ပၢ်ယၢ်ဖး KBTS ဟံၣ်ဖိဃီဖိဒူၣ်ဖိထၢဖိအသိးအဃိသတးန့ၣ်လီၤ. အဝဲပအိၣ်ဂၢၢ်ကျၢၤခဲအံၤန့ၣ် မ့ၢ်ဒၣ်လၢပမိၢ်ပပၢ်လၢပျၢၤသ့ၣ်တဖၣ် ခီပညီ အဝဲသ့ၣ်အတၢ်ဟ့ၣ်လီၤအသး အတၢ်ညိကွံာ်သးသ့ၣ်တဖၣ်အဃိန့ၣ်လီၤ. ပဖုသရၣ်ဒိၣ်ဆံးမး, ပဖုသရၣ်ဒိၣ်မူလၢၤ, ပဖုသရၣ်ဒိၣ်တၢ်မူ, ပဖံ ရှါရိၣ်သ့ၣ်တဖၣ်, ဒီးပဖု Truman သ့ၣ်တဖၣ်, ပဖုဒိၣ်စ့သ့ၣ်တဖၣ်, ပဖုဆၣ်မုၢ်ထီၣ်သ့ၣ်တဖၣ်, ကၠိခိၣ်အိၣ်, ဒီးပှၤမၤသကိးတၢ်ခဲလၢာ် ယမ့ၢ်ယၢၤထီၣ်အမံၤန့ၣ်တလၢာ်ဘၣ်. မ့ၢ်ဒၣ်လၢအဝဲသ့ၣ်န့ၣ် အတၢ်တူၢ်ဆါခီၣ်ဆါအသး, အတၢ်ဟ့ၣ်လီၤအသး, အဃိဒီးပဝဲ ပၢ်ပၢ်ယၢ်ဖးဒူၣ်ဖိထၢဖိဝဲအံၤန့ၣ် ပဆၢထၢၣ်ဂၢၢ်ကျၢၤဘၣ်လၢ ဒ်မိၢ်ပၢ်သ့ၣ်တဖၣ်ထံၣ်ဘၣ်အခဲအံၤအသိးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်ဝဲဒၣ်လၢပကဘၣ်ကျဲးစၢးအါထီၣ်ဒံး, ပကဘၣ်ကျဲးစၢးအါထီၣ်လၢပကမူလၢခါဆူညါ ဟံၣ်ဖိဃီဖိဒူၣ်ဖိထၢဖိအတၢ်ဒိၣ်ထီၣ်အဂီၢ်န့ၣ်လီၤ. မိၢ်ပၢ်ဖိ ဘၣ်ဟ့ၣ်လီၤအသးလၢဟံၣ်ဃီအတၢ်မုာ်တၢ်ပၢၤအဂီၢ် ကမၤနၢၤတၢ်အသိးန့ၣ် ပဝဲပၢ်ပၢ်ယၢ်ဖး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဒိၣ်ကတၢၢ်တုၤလၢအဆံးကတၢၢ် အလီၢ်အိၣ်ဝဲဒၣ်လၢပကဘၣ်ကျဲးစၢးသပှၢ်ပှၢ် လၢပကဟ့ၣ်လီၤအးလီၤပသး ပကမၤတၢ်ခါဆူညါ ပကတူၢ်ဆါခီၣ်ဆါပသး လၢကၠိ ဟံၣ်ဖိဃီဖိဒူၣ်ဖိထၢဖိအဝဲအဂီၢ်န့ၣ်လီၤ. ခံခါတခါန့ၣ် ခရံာ်ဖိဟံၣ်ဃီ မုၢ်ပၢၤလၢယွၤအတၢ်သးခုန့ၣ်လီၤ. ခရံာ်ဖိဟံၣ်ဖိဃီဖိ မုၢ်ပၢၤလၢယွၤအတၢ်သးခုန့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်တၢ်အဒိဖိတခါ လၢလံာ်လူၤကၣ်အဆၢဒိၣ် 15 အပူၤန့ၣ်လီၤ. အဝဲတဲဝဲဒၣ်လၢလံာ် 15 အပူၤန့ၣ် တၢ်အဒိဖိဒိအိၣ်သၢခါ ဘၣ်ဃးဒီးတၢ်လီၤမၢ် စ့လၢအလီၤမၢ်, သိလၢအလီၤမၢ်, ဒီးဖိသဒါလၢအလီၤမၢ်အဂ့ၢ်န့ၣ်လီၤ. ဖဲအံၤန့ၣ်ပထံၣ်ဘၣ်ပၢ်တဂၤအံၤန့ၣ် အဖိအိၣ်ခံဂၤ, အဆံးတဂၤန့ၣ် ဃ့အီၤတၢ်န့ၢ်သါသ့ၣ်တဖၣ် ဒီးမၤလၢာ်ဂီၤကွံာ်ဝဲလီၤ. ဒီးဖဲလၢဖိတဂၤအံၤဘၣ်ကီဘၣ်ခဲတုၤဒၣ်လဲာ်ကအီၣ်တၢ်တအိၣ်ဘၣ်န့ၣ် အဝဲသ့ၣ်နီၣ်ထီၣ်က့ၤဝဲဒၣ်အဟံၣ် ဒီးဟဲက့ၤဝဲဒၣ်န့ၣ်လီၤ. ပထံၣ်ဘၣ်ပၢ်တဂၤအံၤန့ၣ် ဖဲအထံၣ်ဘၣ်ဖိလၢအယံၤဒၣ်လဲာ်န့ၣ် သးခုဝဲဒၣ်, ဒီးတူၢ်လိာ်ဝဲဒၣ်, ဖီၣ်ဟူဝဲဒၣ်, ဟ့ၣ်က့ၤဝဲဒၣ် ပသံးတၢ်ကူတၢ်သိးဒီး ဒ်ဖိအလီၢ်အသိး တကးဒံးဘၣ် အဝဲကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်လၢပှၤကသဂၢၢ်သကိးန့ၣ်လီၤ. အဝဲန့ၣ်ပၢ်အဝဲအံၤအတၢ်အဲၣ်ဝဲအံၤန့ၣ် ကဘၣ်အိၣ်ဝဲဒၣ်လၢဟံၣ်ဖိဃီဖိကိးအဒူၣ်ဒဲးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ဒ်သိးမုၢ်ကယတဲလီၤ ယကဘၣ်ဟ့ၣ်တၢ်ကစီၣ်မနုၤလဲၣ်, ယဟ့ၣ် ယဆိကမိၣ်ဒီး ယအဲၣ်ဒိးထံၣ်သူၣ်အီၣ်သးစၢ်သ့ၣ်တဖၣ် ဒီးယဟဲန့ၣ်ယထံၣ်ဘၣ် လၢမုၢ်ကပှၤသၢဂၤ ဖိမုၣ်ဖိခွါသၢဂၤအကျါန့ၣ် ပဖိမုၣ်တဂၤတဲဝဲဒၣ် ကတီၢ်နၣ်ရံၣ်ဝဲအံၤန့ၣ် ကီဒိၣ်မးလီၤ, ကီလၢပှၤသးစၢ်သ့ၣ်တဖၣ်အဂီၢ် လၢကကွၢ်ဆၢၣ်မဲာ်ကလဲၤခီဖျိတၢ်အဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ survival of the fittest လီၤ. ယဲဒၣ်န့ၣ် ယတနၢ်ဟူဘူးအဃိသတးန့ၣ် ယဘၣ်သံကွၢ်က့ၤအီၤ အခီၣ်ထံး pronunciation ယထၢတဘၣ် အဃိသတးယဘၣ်သံကွၢ် တၢ်လၢ နသးက့တဲပၠးယၤအသီတဘျီ ယဘၣ်သံကွၢ်က့ၤအီၤ တၢ်မနုၤလဲၣ် တဘျီအဝဲသ့ၣ်ဘၣ် spell န့ၢ်ယၤ survival of the fittest, FITTEST ဒီးယတဲအီၤတၢ်ဝဲန့ၣ်န့ၣ်ဘၣ် နသးတဲပၠးယၤအခီပညီ, ဒီးအဝဲတဲဝဲဒၣ် မုၢ်မဆါတနံၤညါအံၤန့ၣ် ပှၤကိးအီၤလၢ survival of the fittest အခီပညီန့ၣ် ပှၤလၢအစိဒိၣ်ကမီၤဒိၣ်န့ၣ် မၤကမူလီၤ. ပှၤလၢအဂံၢ်ဆူၣ်ဘါဆူၣ်မးဒီး ကအိၣ်ဂၢၢ်ဆိးကျၢၤကသ့လီၤ. ပှၤလၢအမၤ ခီပညီ ပှၤမ့ၢ်ပှၤလၢအမၤတၢ်တမျိုးဒီး ပှၤမၤတၢ်ခံမျိုးန့ၣ် ပှၤလၢအမၤတၢ်ခံမျိုးန့ၣ်န့ၣ် ကမူလီၤ, ကအိၣ်တခါန့ၣ်လီၤ. မ့မ့ၢ်ပှၤမၤတၢ်တမျိုးန့ၣ် ကအိၣ်တ့ၢ်လီၤ. ပှၤမ့ၢ်သ့ကျီၢ်လွံၢ်ကျီၢ်န့ၣ် ပှၤလၢအသ့ကျီၢ်သၢကျီၢ်န့ၣ် ကအိၣ်တ့ၢ်လီၤ. Survival of the fittest ယကနၣ်အီၤတဝီ ယပျံၤတကူၣ်တၢ် လီၤပျံၤအါကံလီၤဘၣ်နီၤ. တဝီဒီး ယတဲ တၢ်ဝဲအံၤန့ၣ် ပကဘၣ်လဲၤခီဖျိအနီၢ်ကီၢ်ဧါ. ယတဲအီၤ အဝဲသ့ၣ်တဲဝဲဒၣ် မ့ၢ် တၢ်ဝဲအံၤန့ၣ်အနီၢ်ကီၢ် မၤအသးအခဲအံၤဘၣ်. အဝဲတဲဝဲဒၣ် မၤအသးအခဲအံၤဘၣ်. ဒီး ယဆိကမိၣ်သ့ၣ်နီၣ်ထီၣ်က့ၤတၢ်မနုၤလဲၣ်န့ၣ်, ပမိၢ်ပပၢ် ပဒီပုၢ်ဒီဝဲၢ် ပဖိမုၣ်ပဖိခွါ ဘၣ်ဟးထီၣ်မၤတၢ် လၢ ဟးထီၣ်လၢဟံၣ်ပူၤအချၢန့ၣ် ဘၣ်ကွၢ်ဆၢၣ်မဲာ်တၢ်ဝဲသ့ၣ်တဖၣ်န့ၣ်လီၤ. တၢ် race ပေါ့နော်, ပကတဲလဲၣ် တၢ်သတြီၤလိာ်သး competition ဘၣ်ပြၢလိာ်သး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်တၢ်ကတိၤဒုၣ်ဒွဲၣ်, တၢ်ကတိၤမၤဟးဂီၤသး, တၢ်ကတိၤအံၣ်ကတိၤဆံးသ့ၣ်တဖၣ်. ဘၣ်မနုၤလဲၣ်, ပှၤလၢပှၤအဲၣ်ဒိးနၢၤဝဲသ့ၣ် မၤနၢၤတၢ်အဃိသတးဒီး ကဘၣ်ကွၢ်ဆၢၣ်မဲာ်ဒၣ်ဝဲဒၣ် တၢ်ဝဲသပှၢ်ကတၢၢ်န့ၣ်လီၤ. အဃိသတးဒီးန့ၣ် ဟံၣ်ဃီ ဟံၣ်ဖိဃီဖိ အဝဲအံၤန့ၣ် ကဘၣ်မ့ၢ်ဝဲဒၣ် တၢ်လီၢ်အမုာ်အပၢၤလၢ အတူၢ်လိာ်ဟံၣ်ဖိဃီဖိကိးဂၤဒဲး အဂ့ၤကတၢၢ် လၢဟံၣ်ဖိဃီဖိသ့ၣ်တဖၣ်ဟဲက့ၤအခါန့ၣ်လီၤ. ဘၣ်မနုၤလဲၣ်န့ၣ် သ့ၣ်ကီလီၤတၢ်ချၢ, တၢ်ချၢန့ၣ်သ့ၣ်ကီလီၤ, လီၤဘှံးလီၤတီၤအလီၢ်အိၣ်ဝဲအါမးလီၤ. အဃိသတးန့ၣ် ဟံၣ်ဖိဃီဖိဝဲအံၤမး မ့တမ့ၢ်တၢ်လီၢ်လၢအမုာ်အပၢၤ လၢအဟ့ၣ်ဆူၣ်ထီၣ် ဟံၣ်ဖိဃီဖိသ့ၣ်တဖၣ်လၢအလဲၤမၤတၢ်လၢတၢ်ချၢလၢအဟဲက့ၤသ့ၣ်တဖၣ်ဝဲအံၤန့ၣ် ပအိၣ်စ့ၢ်တၢ်လီၢ်တအိၣ်, တၢ်လီၢ်တအိၣ်နီတတီၤဘၣ်. အဃိသတးန့ၣ် အဝဲအလီၢ်အိၣ်ဝဲဒၣ်လၢဟံၣ်ဖိဃီဖိသ့ၣ်တဖၣ်န့ၣ် ကဘၣ်သ့ၣ်ညါတၢ်ဝဲအံၤလီၤ. ဟံၣ်န့ၣ် ယဟံၣ်ဝဲအံၤန့ၣ် ကဘၣ်မ့ၢ်ယမိၢ်အဂီၢ်, ယမိၢ်မ့ၢ်ဟဲက့ၤနုာ်န့ၣ် ကဘၣ်သးခု, ယပၢ်မ့ၢ်ဟဲက့ၤနုာ်န့ၣ် ယကဘၣ်သးခု, ယဒီပုၢ်ဝဲၢ်မ့ၢ်ဟဲက့ၤနုာ်န့ၣ် ကဘၣ်သးခု, ယ ဒူၣ်ဖိထၢဖိမတၤဂ့ၤမတၤဂ့ၤ မ့ၢ်ဟဲက့ၤန့ၣ် ကဘၣ်သးခုဝဲလီၤန့ၣ် ဟံၣ်ဖိဃီဖိကိးဂၤဒဲးအမူဒါကဘၣ်အိၣ်ဝဲလီၤ. ဒ်ပၢ်လၢအတူၢ်လိာ်က့ၤအဖိတဂၤအဝဲအံၤ အသးဝဲအံၤန့ၣ် ကဘၣ်အိၣ်လၢပဝဲကိးဒံနီၢ်ဂၤဒဲးအကပူၤလီၤ. သးဝဲအံၤမ့ၢ်အိၣ်လၢပပူၤန့ၣ် ပဟံၣ်န့ၣ် တၢ်ကီတၢ်ခဲ survival of the fittest မ့ၢ်ဂ့ၤ မနုၤဂ့ၤမနုၤဂ့ၤန့ၣ် ပကလဲၤခီဖျိ ပကမၤနၢၤဝဲဒၣ်သပှၢ်ကတၢၢ်န့ၣ်လီၤ. ပမၤနၢၤတၢ်ဝဲအံၤ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဝဲအံၤန့ၣ် ကသ့ဒၣ်ထဲလၢ ဟံၣ်ဖိဃီဖိသ့ၣ်တဖၣ်တူၢ်လိာ်လိာ်အသး မၤဂၢၢ်မၤကျၢၤလီၤအသး, မၤဆူၣ်ထီၣ်အသး, ဟ့ၣ်ဂံၢ်ဟ့ၣ်ဘါလီၤအသး, နံၤကမှံလီၤအသး, ကတိၤနံၤကတိၤအ့လီၤအသး, ဃ့ဘါထုကဖၣ်လိာ်သကိးအသး, မၤ ဟံၣ်စုနဲၣ်ကျဲလိာ်သးအဃိန့ၣ်လီၤ. ပဝဲပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်လၢ ပၢ်ဖးယၤဖးဒူၣ်ဖိထၢဖိသ့ၣ်တဖၣ် တၢ်လဲၤခီဖျိတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဂ့ၤသနာ်က့, ဟံၣ်ဖိဃီဖိမ့ၢ်အိၣ်ယံၤထဲလဲၣ်ထဲလဲၣ်သနာ်က့ ပဆၢမုၢ်လၢ်လီၤ. ပကၠိဖိမုၣ်ခွါ ပဝဲလၢပမၤတၢ်ကိးဂၤဒဲး ပဘၣ်ထွဲတ့ၢ်လံ ကမျၢၢ်ကိးဒံနီၢ်ဂၤဒဲး တၢ်ဆၢကတီၢ်ကအိၣ်ဝဲတကတီၢ် လၢ အိ ယသ့ၣ်နီၣ် ပၢ်ဖးယၤဖး ယကစ့လီၤ, ယကလဲၤလီၤ. အဝဲအံၤန့ၣ် ပဆၢမုၢ်လၢ် တၢ်ကအိၣ်ဝဲဒ်အံၤ, တၢ်ဆၢကတီၢ် တၢ်ကအိၣ်ဝဲဒ်န့ၣ်န့ၣ်လီၤ. ပဆၢမုၢ်လၢ်စ့ၢ်ကီး ပဖိမုၣ်ဖိခွါသ့ၣ်တဖၣ် မ့ၢ်အိၣ်ယံၤဒီး ပၢ်ဖးယၤဖးသနာ်က့ဒီး တၢ်ဆၢကတီၢ်ကအိၣ်ဝဲတကတီၢ် ယကစ့လၢကၠိ, ကၠိအိၣ်စဒီး, ကၠိအိၣ်န့ၣ် ယစ့သ့လီၤ. ပၢ်ဖးယၤဖးအိၣ်န့ၣ် ယစ့သ့လီၤ. အဝဲအံၤန့ၣ် ပဆၢမုၢ်လၢ်ဒ်န့ၣ်လီၤ. ပကဃ့ဘါထုကဖၣ်သကိးလီၤ. ပဃ့ဘါထုကဖၣ်တ့ၢ်လံလီၤ. ဒ်ပမ့ၢ်တ့ၢ်လံဒူၣ်ဖိထၢဖိ လၢပပာ်ဖျါထီၣ်သးတဖျၢၣ်ဃီအဝဲအံၤအသိးန့ၣ် ခါဆူညါစ့ၢ်ကီး ပကမၤလၢထီၣ်ပှဲၤထီၣ်ဒံးအါန့ၢ်န့ၣ် အဝဲအံၤမ့ၢ်ဝဲဒၣ် ပတၢ်ဆၢဂ့ၤန့ၣ်လီၤ. ခရံာ်ဖိဟံၣ်ဖိဃီဖိန့ၣ် မုာ်ပၢၤလၢယွၤအတၢ်သးခုလၢတူၢ်လိာ်သကိးအသး ဒ်အတၢ်မ့ၢ်တၢ်အသိးန့ၣ်လီၤ. သၢမံၤတမံၤန့ၣ် ခရံာ်ဖိဟံၣ်ဃီ ကျဲးစၢးကဲထီၣ် ကျဲးစၢးမၤလၢပှဲၤယွၤအတၢ်တိာ်ပာ်န့ၣ်လီၤ. ခရံာ်ဖိဟံၣ်ဃီ ကျဲးစၢးမၤပှဲၤယွၤအတၢ်တိာ်ပာ်န့ၣ်လီၤ. ဖဲ 1 မိၤၡ့အဆၢဒိၣ် 12 ကစၢ်ယွၤဃုထၢဝဲဒၣ်ပှၤတဂၤဒီးပှၤတဒူၣ်အဂ့ၢ်န့ၣ် ပသ့ၣ်ညါကိးဂၤဒဲးန့ၣ်လီၤ. မ့ၢ်ဝဲဒၣ်စီၤအၤဘြၤဟၣ်န့ၣ်လီၤ. 1 မိၤၡ့အဆၢဒိၣ် 12 အဆၢဖိ 1 တုၤလၢ 3 တဲဝဲဒၣ်, ယွၤစံးဘၣ်စီၤအၤဘြၤဟၣ်, ဟးထီၣ်နဲလၢနထံနကီၢ်ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. 1 မိၤၡ့အဆၢဒိၣ် 18 အဆၢဖိ 18 တဲဝဲဒၣ်, ဒီးစီၤအၤဘြၤဟၣ်ကဟဲထီၣ်လၢပှၤတကလုာ်ဖးဒိၣ်ဒီးဆူၣ်ဝဲဒီးကယဲၢ်ပှၤကညီလၢဟီၣ်ခိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢအပူၤကိးကလုာ်ဒဲးလီၤ. ကစၢ်ယွၤဃုထၢစီၤအၤဘြၤဟၣ်ဒ်သိးကကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်န့ၣ်လီၤ. အဝဲအံၤန့ၣ်တမ့ၢ်ထဲလၢ ယနာ်သပှၢ်ကတၢၢ်လီၤ. တမ့ၢ်ထဲလၢကစၢ်ယွၤဃုထၢစီၤအၤဘြၤဟၣ် လၢကကဲထီၣ်တၢ်ဆိၣ်ဂ့ၤအဂီၢ်ဘၣ်. ကစၢ်ယွၤဃုထၢဒူၣ်ဖိထၢဖိဟံၣ်ဖိဃီဖိ ကိးဂၤဒဲးကိးအဒူၣ်ဒဲး လၢကကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်အဂီၢ်န့ၣ်လီၤ. တၢ်ဆိၣ်ဂ့ၤအဒိၣ်ကတၢၢ်န့ၣ်မနုၤလဲၣ်, တၢ်ဒုးသ့ၣ်ညါပှၤဂၤလၢတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. ပဘၣ်မူလၢတၢ်သးခုကစီၣ်အဂီၢ်န့ၣ်လီၤ. ဟံၣ်ဖိဃီဖိကိးအဒူၣ်ဒဲး ကဘၣ်သ့ၣ်ညါလီၤ. ယလဲၤတုၤဖဲလဲၣ်ဖဲလဲၣ်န့ၣ် ယမူယဒါမ့ၢ်ဝဲဒၣ် ယကဘၣ်ကဲထီၣ်တၢ်ကပီၤလၢယွၤအဂီၢ်န့ၣ်လီၤန့ၣ် ကဘၣ်အိၣ်ဝဲဒၣ်န့ၣ်လီၤ. အသးစၢ်ဂ့ၤ အသးပှၢ်ဂ့ၤ, မ့ၢ်အိၣ်တဂၤဂ့ၤ တဒူၣ်ဂ့ၤ အလီၢ်အိၣ်ဝဲဒၣ်န့ၣ်လီၤ. မုၢ်မဆါတနံၤညါအံၤ ပထံဖိကီၢ်ဖိသ့ၣ်တဖၣ် အိၣ်တ့ၢ်လၢထံပူၤကီၢ်ပူၤ စှၤ တအါကဲၣ်ဆိး ပကတဲဒ်လဲၣ် ဘၣ်ဟးထီၣ်လၢထံပူၤကီၢ်ပူၤအိၣ်အါမးန့ၣ် ပတဲသ့ဝဲဒၣ်န့ၣ်လီၤ. ပဘၣ်သ့ၣ်ညါ ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး, ပဘၣ်ဆီၣ်ထွဲလိာ်ပသးလၢ တအိၣ်ဘၣ်လၢအဟံၣ်အဃီသ့ၣ်တဖၣ် ကိးဂၤဒဲးန့ၣ် ကမ့ၢ်ဝဲဒၣ် တၢ်အုၣ်သး ခရံာ်ဖိဟံၣ်ဖိဃီဖိလၢအကဲထီၣ်တၢ်ကပီၤအဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲ ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် 1 မိၤၡ့ညါပူၤန့ၣ် ပထံၣ်ဘၣ်လၢခီဖျိလၢတၢ်သၣ်ဝံၤလီၤဒိအဃိသတးန့ၣ် ကစၢ်ယွၤန့ၣ်ဆှၢလီၤစီၤယိၤသးလၢကကဲထီၣ်ခိၣ်နၢ်ဒီး အဝဲကိးက့ၤဝဲဒၣ်အဒူၣ်ဖိထၢဖိအပၢ်အဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ခီဖျိလၢတၢ်သၣ်ဝံၤလီၤဒိအဃိသတး အဝဲသ့ၣ်န့ၣ် ဘၣ်ဟးထီၣ်လၢအလီၢ်န့ၣ်လီၤ. ပမ့ၢ်ကွၢ်လၢ တၢ်စံၣ်စိၤတဲစိၤလၢလံာ်စီဆှံညါပူၤစ့ၢ်ကီးန့ၣ် ပှၤအံၣ်စရ့လးဖိသ့ၣ်တဖၣ် ပှၤယူဒၤဖိသ့ၣ်တဖၣ် လဲၤတုၤလၢ ဘၤဘူလိၣ် လၢတၢ်စိာ်မၢကဲကုၢ်အဃိန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအသီတကတီၢ်ပူၤန့ၣ် တၢ်ဖှီၣ်တၢ်ယာ် ရိမ့ၤပၢတၢ်ဒီးတၢ်ဖှီၣ်တၢ်ယာ်အဃိသတးန့ၣ် ပှၤယူဒၤပှၤအံၣ်စရ့လးဖိသ့ၣ်တဖၣ် လီၤပြံလီၤပြါလၢတၢ်လီၤအါတီၤန့ၣ်လီၤ. လံာ်မၤတၢ်ပာ်ဖျါဝဲဒၣ်လၢတၢ်မၤအၢမၤနးအဃိန့ၣ် ခရံာ်ဖိသ့ၣ်တဖၣ်လီၤပြံလီၤပြါဝဲန့ၣ်လီၤ. တၢ်လီၤပြံလီၤပြါအဂ့ၢ် မ့ၢ်တဒ်သိးသနာ်က့ တၢ်လီၤပြံလီၤပြါအတၢ်တိာ်ပာ်န့ၣ် မ့ၢ်ဒၣ်လၢယွၤကဘၣ်တၢ်ပာ်ထီၣ်ထီအီၤအဃိအဂီၢ်န့ၣ်လီၤ. ပှၤကထံၣ် ပှၤကသ့ၣ်ညါကစၢ်ယွၤအဂီၢ်န့ၣ်လီၤ. အဃိသတးန့ၣ် ဒ်တၢ်တိာ်ပာ်အဝဲအဃိသတးဒီး စီၤယိၤသး ဒုးဖျါထီၣ်ကဲထီၣ်စီၤပၤခံဂၤတဂၤ, ဒီးကဲထီၣ်မၤလၤကပီၤကစၢ်ယွၤ ပှၤသ့ၣ်ညါက့ၤကစၢ်ယွၤန့ၣ်လီၤ. စီၤဒၤနံးယ့လး ကဲထီၣ်ဘၣ်ပှၤကူၣ်လိာ်တၢ် စီၤပၤအပှၤကူၣ်လိာ်တၢ်, ဒီးစိာ်ထီၣ်ဘၣ်ကစၢ်ယွၤအမံၤစ့ၢ်ကီးန့ၣ်လီၤ. နီၢ်အ့စတၢ် ကဲထီၣ်ဘၣ်နီၢ်ပၤမုၣ်တဂၤ, ဒီးမၤအုၣ်က့ၤခီၣ်က့ၤဝဲဒၣ်အပှၤအကလုာ်န့ၣ်လီၤ. ပှၤအဝဲသ့ၣ်တဖၣ်န့ၣ် ဘၣ်တၢ်စိာ်ထီၣ်အီၤ, ဘၣ်မၤလၤကပီၤကစၢ်ယွၤဒၣ်လၢတၢ်စိာ်မၢကဲကုၢ်အကတီၢ်န့ၣ်လီၤ. အဃိသတးဒီး ပဝဲကိးဒံနီၢ်ဂၤဒဲးန့ၣ် ပဘၣ်သ့ၣ်ညါလၢ တၢ်ဂ့ၢ်မနုၤဂ့ၤမနုၤဂ့ၤ ပဟံၣ်ဖိဃီဖိမ့ၢ်အိၣ်ဘၣ်လၢ မ့ၢ်တအိၣ်ဘၣ်လၢပအိၣ်ဖျဲၣ်အလီၢ်သနာ်က့ ဖဲပတုၤအလီၢ်န့ၣ် ပကဘၣ်အုၣ်ပသး ပကဘၣ်ကဲထီၣ်ယွၤအတၢ်ကပီၤ ယွၤအတၢ်သးခုကစီၣ် အတၢ်အုၣ်သးသ့ၣ်တဖၣ်န့ၣ်လီၤ. အဃိသတးဒီး ပဆၢဂ့ၤဆၢဝါထုကဖၣ်လိာ်သကိးပသးလၢပဂီၢ်န့ၣ်လီၤ. ပမ့ၢ်ဝဲဒၣ်ဟီၣ်ခိၣ်အတၢ်ကပီၤ, ဟီၣ်ခိၣ်အအံသၣ်သ့ၣ်တဖၣ်န့ၣ်လီၤ. ပၢ်ပၢ်ယၢ်ဖးဒူၣ်ဖိထၢဖိဟံၣ်ဖိဃီဖိ မူလၢတၢ်သးခုကစီၣ်လီၤ. ပၢ်ပၢ်ယၢ်ဖးဟံၣ်ဖိဃီဖိဒူၣ်ဖိထၢဖိလၢအတုၤလၢဖဲလဲၣ်ဂ့ၤဖဲလဲၣ်ဂ့ၤ ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ ကကဲထီၣ်ဝဲဒၣ်တၢ်ကပီၤန့ၣ်လီၤ. ကကဲထီၣ်ဝဲဒၣ်တၢ်အုၣ်သးလၢခရံာ်တၢ်သးခုကစီၣ်အဂီၢ်န့ၣ်လီၤ. ကဘၣ်မ့ၢ်ဝဲဒၣ်တၢ်အဂံၢ်အထံးလၢ တၢ်သးခုကစီၣ် မူခိၣ်အဘီအမုၢ်ဒိၣ်ထီၣ်ထီထီဝဲန့ၣ်လီၤ. ပဘၣ်ဆီၣ်ပက တၢ်ဝဲမ့ၢ်ဝဲဒၣ်ပတၢ်ထုကဖၣ်ပတၢ်မုၢ်လၢ်ဒီး မ့ၢ်ဝဲဒၣ်ပတၢ်မၤလၢပှဲၤယွၤအတၢ်တိာ်ပာ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ် ဟံၣ်ဖိဃီဖိကိးအဒူၣ်ဒဲး, ဒီးပၢ်ပၢ်ယၢ်ဖးဟံၣ်ဖိဃီဖိကိးဂၤဒဲး, ကမ့ၢ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ်လၢ အမၤနၢၤတၢ်လၢကစၢ်ယွၤအတၢ်အဲၣ်လၢတၢ်ဟ့ၣ်လီၤအသး, ကမ့ၢ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ်လၢအမုၢ်ပၢၤ လၢယွၤအတၢ်သးခုလၢမ့ၢ်ဝဲဒၣ်တၢ်တူၢ်လိာ်မုာ်လိာ်အသး ဖဲအလီၢ်အိၣ်ဝဲဒၣ်တဘျီလၢ်လၢ်, ဒီးခရံာ်ဖိကမ့ၢ်ဝဲဒၣ်ဟံၣ်ဖိဃီဖိလၢအကျဲးစၢးကဲထီၣ် ဒီးမၤလၢမၤပှဲၤယွၤအတၢ်တိာ်ပာ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤအကလုၢ်ကထါ, ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.